နၤလၢအဂ့ၤ တမူတကိးသ့ၣ်တဖၣ်နီၤ, အဝဲခဲခါအံၤန့ၣ် အိၣ်ဒီးတၢ်ကစီၣ်လၢယဟံးန့ၢ်ဝဲဒၣ်လၢ ข่าวสด နီၤ, ကွဲးလီၤဝဲဒၣ်ဖဲတနံၤညါအံၤလီၤ, 12, 11, 2019, ကွဲးဝဲဒၣ်ဖဲမုၢ်ဃ့လီၤ 5 နၣ်ရံၣ် 44 ပနံးနီၤ, ဖဲဘူးကတုၤဝဲဒၣ် 6 နၣ်ရံၣ်န့ၣ်လီၤ. တၢ်ကစီၣ်ခိၣ်တီ ကွဲးဝဲဒၣ်လၢကၠီၣ်တဲၣ်ကျိာ်ဒ်အံၤ တဲဝဲဒၣ် ด่วน ชัยวัฒน์ รอดคุก ศาลให้ประกัน คดีฆ่าเผาบิลลี่ ตีวงเงินเกือบล้าน အခီပညီန့ၣ် တဲဝဲဒၣ် ဂ့ၢ်ဂီၢ်အူအတၢ်ကစီၣ် ชัยวัฒน์ ပူၤဖျဲးလၢကဘၣ်မံလၢဃိာ်ပူၤ ခီဖျိလၢစံၣ်ညီၣ်ကွီၢ်ဟ့ၣ်အခွဲးလၢကဘၣ်လၢပၢၢ်လီၤအသး စ့အနီၣ်ဂံၢ်ခဲလၢာ်န့ၣ် ဘူးထီၣ်လၢတကကွဲၢ်ညါန့ၣ်လီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးဖျါဝဲတဲဝဲဒၣ်လၢ ศาลอาญา စံၣ်ညီၣ်ကွီၢ် လၢအဝဲဒၣ်အဖီၣ်ဝဲဒၣ် ชัยวัฒน์ ဒီးအပှၤခဲလၢာ်န့ၣ် သၢဂၤလွံၢ်ဂၤဒီးအီၤန့ၣ် ဒ်သိးဒီးပသ့ၣ်ညါတ့ၢ်လံအမံၤအသိး ชัยวัฒน์ ลิ้มลิขิตอักษร တဂၤ, ဒီးဆူမဲာ်ညါတဂၤ บุญแทน บุษราคำ, ဆူမဲာ်ညါတဂၤဒီးန့ၣ် ธนเศรษฐ์ အမံၤလၢအဂၤတဖျၢၣ်ဒီး ไพฑูรย์ แช่มเทศ ဒီးလွံၢ်ဂၤအကတၢၢ်တဂၤန့ၣ် นายกฤษณพงษ์ จิตเทศ ခဲလၢာ်န့ၣ်လွံၢ်ဂၤ လၢအတၢ်ကမၣ်န့ၣ် မ့ၢ်ဝဲဒၣ် မၤသံဒီးမၤလီၤမၢ် မၤဘံၣ်မၤဘၢ မၤဟးဂူာ်ဟးဂီၤဝဲဒၣ် ဘံလံၣ်အကၠိၣ် ဒ်သိးဒီးပသ့ၣ်ညါတ့ၢ်လံတၢ်ကစီၣ်အသိးန့ၣ်လီၤ. ชัยวัฒน์ ဒီးအပှၤသ့ၣ်တဖၣ်န့ၣ် တနံၤညါအံၤ အဝဲဒၣ်လဲၤဆူ DSI သူဝဲဒၣ်တၢ်ဆၢကတီၢ် 3 နၣ်ရံၣ် DSI သံကွၢ်သံဒိးသမံသမိးအီၤသ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤခဲလၢာ်ခဲဆ့, ပှၤဆီၣ်နီၣ်ဃာ်အစုမုၢ်ကျၢၢ်, ပှၤမၤဃာ်ဝဲဒၣ်အစုမုၢ်ကျၢၢ်အကံၢ်အကွဲၢ်န့ၣ်မ့ၢ်နီၤ, ဒီးအဂ့ၢ်အကျိၤသ့ၣ်တဖၣ်ခဲလၢာ်ခဲဆ့, ဝံၤဘျီန့ၣ် ပှၤတၢၣ်အီၤလၢအတၢ်ကမၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ชัยวัฒน์ ဒီးအပှၤန့ၣ် တဟ့ၣ်တၢ်စံးဆၢနီတမံၤဘၣ် လၢအပတီၢ်ခီပညီန့ၣ် ယိၤတဲဝဲဒၣ်လၢ ชั้นสอบสวน ပှၤဖီၣ်နၤဝံၤန့ၣ် ပှၤကဘၣ် สอบสวน နၤမ့ၢ်ဧါ, ပှၤဖီၣ်နၤဝံၤန့ၣ် ပှၤကဘၣ်ဟဲသံကွၢ်သံဒိးနၤ, အဃိသတးဒီးလၢတၢ်သံကွၢ်သံဒိးပတီၢ်န့ၣ် ชัยวัฒน์ ဒီးအပှၤန့ၣ် တစံးဆၢတၢ်နီတမံၤဘၣ်. တဲဝဲသးကလဲၤစံးဆၢတၢ်ကီတၢ်ခဲတၢ်ဂ့ၢ်သ့ၣ်တဖၣ်အံၤန့ၣ် လၢစံၣ်ညီၣ်ကွီၢ်အမဲာ်ညါတဘျီဃီ လၢအဝဲဒၣ်ကွီၢ်အပူၤန့ၣ်လီၤ. တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ပကတဲတ့ၢ်မးလၢ အနီၢ်ကီၢ်န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်လၢကဘၣ်ပၢၢ်လီၤအသးဘၣ်န့ၣ်လီၤ. ပှၤတဟ့ၣ်အီၤတၢ်ခွဲးတၢ်ယာ်ဘၣ် ဘၣ်မတၤဒ်လဲၣ်, အဝဲဒၣ်ဘံလံၣ်အမါပကိးဝဲဒၣ်လၢမုၢ်နီၤသနာ်က့ အဝဲဒၣ်ဟဲ တဲဝဲဒၣ်ဒ်သိးဒီး မ်ပှၤသုတ ပဟ့ၣ်တၢ်ပၢၢ်ဆူပှၤလွံၢ်ဂၤအံၤတဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ် ခီဖျိလၢတၢ်ကလုၢ်လီၤဒ်န့ၣ် ပှၤဖီၣ်အီၤဘျီန့ၣ် အနီၢ်ကီၢ်န့ၣ် ကဘၣ်အိၣ်ဆိပာ်စၢၤဝဲဒၣ် တိခိၣ်တဝီန့ၣ် ကဘၣ်အိၣ်ဝဲဒၣ် 12 သီ လၢဃိာ်ပူၤ, အခီပညီစးထီၣ်ဝဲဒၣ်တနံၤညါအံၤ တုၤဝဲဒၣ်လၢ November 23 သီန့ၣ်လီၤ. တုၤလၢ 23 သီ ဘၣ်ဆၣ်သနာ်က့ တဲဝဲဒၣ်တနံၤညါအံၤ ဖဲပှၤမၤပှၤသံကွၢ်သံဒိးအဂ့ၢ်အကျိၤသ့ၣ်တဖၣ်ခဲလၢာ်ခဲဆ့ဝံၤဘျီန့ၣ် ပှၤလွံၢ်ဂၤအံၤန့ၣ် အဝဲဒၣ်ဃ့ဝဲဒၣ်တၢ်သးကညီၤလၢစံၣ်ညီၣ်ကွီၢ်အအိၣ် လၢကပၢၢ်ထီၣ်က့ၤအသး ဒ်သိးဒီးသုတဘၣ်မံလၢဃိာ်ပူၤတဂ့ၤအဂီၢ် လီၤလၢဝဲဒၣ်စ့ခဲလၢာ်တဂၤန့ၣ်ယဲၢ်ကလီၢ် တဂၤန့ၣ်ယဲၢ်ကလီၢ်. အဃိသတးဒီးစံၣ်ညီၣ်ကွီၢ်သနာ်က့ တဲဝဲဒၣ် ဟံးန့ၢ်ဝဲဒၣ် အဝဲဒၣ်ပကတဲတ့ၢ်မး ပှၤလွံၢ်ဂၤအံၤအတၢ်ဃ့န့ၣ် ဒီးဟဲက့ၤဆ့ၣ်နီၤကွၢ်ထံသမံသမိးဝဲဒၣ်ကတိၤသကိးတၢ် ဝံၤဘျီန့ၣ် ဖဲ 5 နၣ်ရံၣ်အမနုၤ 40 စံၣ်ညီၣ်ကွီၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤလွံၢ်ဂၤအံၤန့ၣ် ကပၢၢ်ထီၣ်လီၤအသးသ့. ဘၣ်ဆၣ်နာ်က့ဒီး စ့လၢနကပၢၢ်ထီၣ်နသးန့ၣ် တဘၣ်မ့ၢ်ယဲၢ်ကလီၢ်ဘၣ်, ကဘၣ်မ့ၢ်တဂၤန့ၣ်ဃိးကလီၢ်န့ၣ်လီၤ. အဃိသတးဒီး ပှၤလွံၢ်ဂၤအံၤန့ၣ် ဃုဝဲဒၣ်စ့တဂၤဃိးကလီၢ်ဝံၤဘျီဒီး ဒိးန့ၢ်ဘၣ်ဝဲဒၣ်တၢ်ပျၢ်ထီၣ်အီၤတစိၢ်တလီၢ်န့ၣ်လီၤ. တၢ်လၢ ประกันตัว န့ၣ် အခီပညီ ပျၢ်ထီၣ်နၤတစိၢ်တလီၢ်လီၤနီၤ. တမ့ၢ်ပျၢ်ထီၣ်နၤလီၤစိၤလီၤထီတၢ်ကမၣ်ပူၤတမ့ၢ်ဘၣ်. ဒီး ประกันตัว ဝံၤအလီၢ်ခံ ပှၤပျၢ်ကွံာ်နၤတစိၢ်တလီၢ်ဝံၤအလီၢ်ခံန့ၣ် ခီဖျိလၢကျိၣ်စ့သ့ၣ်တဖၣ်နပာ်လီၤအိၣ်ဒီးအလုၢ်အပှ့ၤဒိၣ်ကစီဒီအဃိသတးဒီး ပှၤကွၢ်ဝဲဒၣ် okay ကၢကီၣ်လီၤသးဒီးတၢ်ကမၣ်လၢမၤသ့ၣ်တဖၣ်န့ၣ် နစံၣ်ထီၣ်ဘၣ်တစိၢ်တလီၢ်ဘၣ်ဆၣ်သနာ်က့ဒီး တၢ်လၢနဘၣ်သ့ၣ်ညါန့ၣ် တၢ်သဘျ့တအိၣ်ဒီးနၤဘၣ်. နဟးထီၣ်လၢကီၢ်ချၢတန့ၢ်ဘၣ်. နလဲၤလၢတၢ်လီၢ်ဆူၣ်အံၤဆူၣ်နုာ် နကလဲၤမၤဘံဘူစၢၤသၢသးဒီး တၢ်ဂ့ၢ်တၢ်ကျိၤလၢနမၤအီၤသ့ၣ်တဖၣ်တသ့ဘၣ်. နကလဲၤသူၣ်ထီၣ်ဝဲဒၣ်တၢ်အုၣ်သးလၢအကဘျံးကဘျၣ်သ့ၣ်တဖၣ် ဒ်သိးနမၤလၢအပူၤကွံာ်န့ၣ်တသ့ဘၣ်. တၢ်တဟ့ၣ်နၤအခွဲးဘၣ်. ဖဲပှၤကိးနၤတဘျီလၢ်လၢ် နကဘၣ်ဟဲ, နကဘၣ်ပာ်ဖျါထီၣ်နမဲာ်နနါထီဘိတဘိယူၢ်ဃီ, တုၤလၢတၢ်ဂ့ၢ်န့ၣ် ကတၢၢ်ကတၢၢ်တစု. အဃိသတးဒီးအဝဲန့ၣ် စံၣ်ညီၣ်ကွီၢ်ဟ့ၣ်အီၤတၢ်ပျဲ အခီပညီန့ၣ် ပၢၢ်ထူၣ်ဖျဲးထီၣ်ကွံာ်အသး ဒ်သိးဒီးသုတမံဘၣ်လၢကုၢ်ပူၤဘၣ်, လီၤလၢဝဲဒၣ်စ့တဂၤန့ၣ် ဃိးကလီၢ်လၢစ့ယိၤန့ၣ်လီၤ. အဝဲအံၤန့ၣ် ပကဘၣ်ခိးကွၢ်ကဒါက့ၤဒ်မ့ၢ်တၢ်ကမၤသးဒ်လဲၣ်. ပထံၣ်ဘၣ်လၢကီၢ်ကၠီၣ်တဲၣ်သနာ်က့ အပူၤကွံာ်ကီၢ်ခိၣ်ကီၢ်နၢ် တဂၤခံဂၤညါနီၤ လၢပၢၢ်ထူၣ်ဖျဲးထီၣ်ကွံာ်အသးဝံၤဘျီ စံၣ်လီၤမၢ်လီၤလၢကီၢ်ချၢသုးဘၣ်အိၣ်က့ၤ. အဃိသတးဒီးန့ၣ်ဒီး ပဘၣ်ခိးကွၢ် ဘၣ်ဆၣ်န့ၣ်ဒီး ဆဲးဝါန့ၣ်မ့ၢ်ပှၤလၢအကတိၤတၢ်ကလုၢ်ဆူၣ်မး ဖဲမဆါ ဖဲယတဲနၤဝဲ တချုးလဲၤနုာ်လၢ DSI အရူပူၤဒံးဘၣ်န့ၣ်နီၤ, ယဆိကမိၣ်သးပှၤလၢအနၢ်ပၢၢ်ယိၤကျိာ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်လၢအတၢ်ကတိၤသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢသးမ့ၢ်ထူၣ်ဖျဲးသးမ့ၢ်အိၣ်ဒံးလၢမူဒါပူၤနီၤ ပှၤလၢအကဲထီၣ်တၢ်ဆူၣ်တၢ်မဲလၢသးဂီၢ်သ့ၣ်တဖၣ်န့ၣ် သးလဲၤဆဲးတိကဘၣ်လီၤတဲာ်ကိးဂၤဒဲးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်လၢအဲၣ်ဒိးဒုးသ့ၣ်ညါတမူသကိးသ့ၣ်တဖၣ်လၢ ဆဲးဝါဒီးအပှၤသ့ၣ်တဖၣ်န့ၣ် ပၢၢ်ထီၣ်ကွံာ်အသး ထူၣ်ဖျဲးထီၣ်က့ၤဝဲဒၣ်လံ, ထူၣ်ဖျဲးထီၣ်ဒၣ်တကၠိတလီၢ်, တကၠိတလီၢ်န့ၣ်လီၤ. အဃိသတးဒီးတနၤညါအံၤ ဒုးသ့ၣ်ညါဆိတမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.